စံးဘျုးကစၢ်ယွၤဒိၣ်မး ပသးခုဒိၣ်မး လၢတနံၤညါအံၤ ပချုးန့ၢ်ကဒီး မုၢ်နံၤအသီကဒီးတနံၤ လၢကစၢ်ယွၤကတဲာ်ကတီၤဒီးကစၢ်ယွၤဟ့ၣ်န့ၢ်ပဝဲဒၣ်သ့ၣ်တဖၣ် လၢပကအိၣ်မူလဲၤခီဖျိဒ်ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိး, တနံၤညါအံၤ ပအိၣ်ဘၣ်လၢကစၢ်အပူၤ ဒ်သိးအံၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. အဃိသတးန့ၣ်ဒီး တၢ်အဆိကတၢၢ် ဒ်ညီနုၢ်ပမၤအသိး တနံၤညါအံၤ ပကဟ့ၣ်သကိးတၢ်လၤတၢ်ကပီၤဆူပကစၢ်အအိၣ် ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. စံးဆၢဘၣ် ယွၤအပှၤမုၣ်ကိးဂၤဒဲး, မိၢ်ပၢ်ဒီပုၢ်ဝဲၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢတၢ်လီၢ်ကိးတီၤဒဲး, စံးဆၢဝါလိာ်ပသး, ဂီၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အတၢ်အဲၣ် ဘျုးထူးဖှိၣ်တီၤဒီးအတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢပဝဲကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. တနံၤညါအံၤ ပစံးဘျုးက့ၤကစၢ်ယွၤ လၢပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီ ဒီးတကးဒံးဘၣ် ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်မူအသါသ့ၣ်တဖၣ်အဃိဒီးတၢ်ဘျုးလီၤ. ယွၤကလုၢ်ကထါစံးဝဲဒၣ်, တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီသူၣ်ခုသးခုလၢအပူၤန့ၣ်လီၤ. အဃိသတးဒီးအခဲအံၤ ပဘါထုကဖၣ်ကွဲမုာ်ကစၢ်ယွၤ, ဒီးပကစးထီၣ်ပတၢ်အိၣ်မူ, ပကစးထီၣ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤဒီးကစၢ်ယွၤန့ၣ်လီၤ. ပဘါထုကဖၣ် စံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. လၢတၢ်ခဲလၢာ်အဖီခိၣ် ပစံးဘျုးက့ၤနၤလီၤ. နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢအံးထွဲကွၢ်ထွဲပှၤ, နမ့ၢ်ကစၢ်လၢအဒီတဒၢပဝဲဒၣ်သ့ၣ်တဖၣ်လၢကယဲၢ်မ့ၢ်တၢ်အၢတၢ်သီသ့ၣ်တဖၣ်, နမ့ၢ်ကစၢ်လၢအနဲၣ်ပှၤကျဲ လၢပသးသမူတၢ်လဲၤသ့ၣ်တဖၣ်အပူၤ, နမ့ၢ်ကစၢ်လၢအမၤစၢၤပှၤ, နမ့ၢ်ကစၢ်ထဲတဂၤ လၢမိၢ်ပှၤလၢတၢ်ဘျုးတၢ်ဖှိၣ်သ့ၣ်တဖၣ်အဃိဒီးတၢ်ဘျုးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, ဂီၤဒီးကတီၢ်နၣ်ရံၣ်ခဲအံၤဒၣ်လဲာ်, ပဒိးန့ၢ်ဘၣ်တၢ်မူအသါလၢကစၢ်ကတဲာ်ကတီၤဟ့ၣ်န့ၢ်သါပဝဲဒၣ်သ့ၣ်တဖၣ်, ဒီးဂီၤဒီးကတီၢ်နၣ်ရံၣ်ခဲအံၤ ပသုးမုၢ်ဘၣ်သးဆူကစၢ်အခီၣ်ထံးမဲာ်ညါဒ်သိးအံၤအဃိဒီး ပစံးဘျုးက့ၤကစၢ်လီၤ. ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူကသီၣ်ထီၣ်သ့ၣ်တဖၣ်, ဒ်န့ၣ်အသိးတၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ်စ့ၢ်ကီး, ကမ့ၢ်ဒၣ်ဝဲတၢ်ဟဲခီဖျိလၢကစၢ်, ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီးဒံး တၢ်ပီးတၢ်လီသ့ၣ်တဖၣ်လၢဘၣ်တၢ်ဆိးကါအီၤသ့ၣ်တဖၣ်, ဒ်န့ၣ်အသိးပဝဲယွၤပှၤမုၣ်ကိးဂၤဒဲးလၢကမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်, ယွၤပကစၢ်ဧၢ, ပဒိးအးလီၤက့ၤပနီၢ်ခိနီၢ်သးလၢလၢပှဲၤပှဲၤလၢကစၢ်အစုပူၤလီၤ. ပတလၢတပှဲၤဘၣ်, မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့ဘၣ်, ပမ့ၢ်ဒၣ်ဟီၣ်ခိၣ်လီၤ. နမ့ၢ်ပှၤတ့သပၢၤအသိးဒီး သူပှၤဘှီပှၤကတဲာ်ကတီၤက့ၤပှၤဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. တၢ်တလၢတပှဲၤအိၣ်ဒီးပဝဲဒၣ်သ့ၣ်တဖၣ်အါမး ဘၣ်ဆၣ်တၢ်လၢတၢ်ပှဲၤဒီးကစၢ်န့ၣ်လီၤ. လဲၤတၢ်ဒီးပဝဲကိးဂၤဒဲး, ဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ပကွဲမုာ်နၤဒီးဒိးအးလီၤက့ၤနီၢ်ခိနီၢ်သးဒီးစးထီၣ်တၢ်ဘူၣ်တၢ်ဘါအံၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တဂီၤအံၤ လၢတၢ်သးဝံၣ် စံးထီၣ်ပတြၢၤကစၢ်ယွၤ, ပတၢ်သးဝံၣ် တုၤဝဲဒၣ်လၢထါသးဝံၣ် အသီ နီၣ်ဂံၢ် 33, ထါသးဝံၣ်အသီ နီၣ်ဂံၢ် 33, အခိၣ်တီမ့ၢ်ဝဲဒၣ်တၢ်မိၣ်အဲၣ်နၤ, ထါသးဝံၣ်အသီ နီၣ်ဂံၢ် 33, အခိၣ်တီမ့ၢ်ဝဲဒၣ်တၢ်မိၣ်အဲၣ်နၤ, I would love thee နီၣ် အိၣ်ဝဲဒၣ်ယဲၢ်ဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. တၢ်မိၣ်အဲၣ်နၤ ပၢ်ကစၢ်, ပှၤအဖှံယၤယစီၤပၤ, တၢ်မိၣ်အဲၣ်နၤ, မ့ၢ်တအဲၣ်ဘၣ်, သးသမူမ့ၢ်ထဲတခါ တၢ်မိၣ်အဲၣ်နၤ ဆိၣ်ဂ့ၤခဲလၢာ်, ဟဲလီၤလၢနလီၢ်ပစိာ်, ယုၢ်အလီၢ်တအိၣ်, တၢ်ဘိးအဲၣ်နၤ ပှၤယၤစၢ်, ဆှၢယၤယၤ နမ့ၢ်ဒၣ်န့ၣ်, တၢ်ဘိးအဲၣ်နၤ တၢ်မၤစၢၤယၤ မ့ၢ်တဟ့ၣ်ယသံဒၣ်ယဲ တၢ်ဘိးအဲၣ်နၤ ယသးခုဒိၣ် လၢနတၢ်ကပီၤအဃိ, တၢ်ဘိးအဲၣ်နၤ ပှၤယအဲၣ်အီၤ မ်နဆိၣ်ဂ့ၤလၢမုၢ်ခိၣ် တၢ်ဘိးအဲၣ်နၤ ယသးအဲၣ်ယဲ အဲၣ်နၤလၢသးဒီဖျၢၣ်ညါ, ဖဲယအဲၣ်နၤ ယသ့ၣ်နီၣ်ထီၣ် သ့စီဆှံန့ၣ်ပှဲၤက့ၤညါ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါ ဒ်မုၢ်တဂီၤအံၤတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မၢ်ကူး အဆၢဒိၣ် 4 အဆၢဖိ 36 တုၤလၢ 39 န့ၣ်လီၤ. လံာ်မၢ်ကူးအဆၢဒိၣ် 4 အဆၢဖိ 36 တုၤလၢ 39 န့ၣ်လီၤ. ဒီးအဝဲသ့ၣ်လဲၤသဒၣ်ပှၤဂီၢ်မုၢ်, ဒီးဟံးန့ၢ်အီၤ ဒ်အအိၣ်ဝဲအသိးလၢကဘီပူၤန့ၣ်, ဒီးကဘီလၢအဂၤတဖၣ်အိၣ်ဝဲဒီးအီၤလီၤ. ဒီးကလ့ၤတပျုာ်တပျီၤထီၣ်ဖးဒိၣ်, ဒီးလပီတဖၣ်ဟဲနုာ်ဆူကဘီပူၤ တုၤအကပှဲၤတ့ၢ်ကဘီပူၤလီၤ. ဒီးအဝဲဒၣ်မံလၢခိၣ်တခၢၣ်အလိၤ လၢကဘီအခံ, ဒီးအဝဲသ့ၣ်ထိၣ်ဂဲၤအီၤဒီးစံးဘၣ်အီၤ, သရၣ်ဧၢ, ပကဟးဂီၤန့ၣ် မ့ၢ်နတပာ်ဘၣ်လၢတၢ်နီတမံၤဘၣ်. ဒီးအဝဲဒၣ်ဂဲၤဆၢထၢၣ် ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလံၤတက့ၢ်. ဒီးကလံၤတူာ်ဝဲ, ဒီးပီၣ်လဲၣ်အိၣ်ဂၢၢ်တပၢၢ်ဒိၣ်မးလီၤ. ပှၤဒီးကတီၢ်နၣ်ရံၣ်ခဲအံၤ, ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒ်န့ၣ် မ့ၢ်ဒၣ် ပဝဲသရၣ် Jackson န့ၣ်လီၤ. အခဲအံၤဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. ပှၤလၢအဂ့ၤန့ၣ်လီၤ. ဆိသးခုစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး လၢဆှၢခီဖျိတ့ၢ်လံပတၢ်အိၣ်မူ, တၢ်လၢပလီၢ်ပကျဲပသနၢၣ်ဒၣ်ဝဲ, ဒီးပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်, ဒီးမ့ၢ်အိၣ်ဝဲဒၣ်ဒ်လဲၣ်ဒ်လဲၣ်ဂ့ၤဘၣ်ဆၣ်သနာ်က့ဒီး ပတတုၤဒံးဘၣ်ဆူတၢ်ဟးဂူာ်ဟးဂီၤဒံးဘၣ်အဃိ ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး, တကးဒံးဘၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပအိၣ်ဒီးတၢ်ဘူၣ်ထီၣ်ဘါထီၣ်အီၤ, ဒ်ပအိၣ်ဒီးပတၢ်ရဲၣ်တၢ်ကျဲၤ, ဒ်ပအိၣ်ဒီးပတၢ်ဖံးတၢ်မၤသ့ၣ်တဖၣ်အဖီခိၣ်အသိးဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်သကိးကစၢ်ယွၤအဃိ ပစံးဘျုးဘၣ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. အဂီၢ်ဒီးကတီၢ်နၣ်ရံၣ်ခဲအံၤလၢပတၢ်ကမၤလိသကိးယွၤအကလုၢ်ကထါ တၢ်မ့ၢ်တၢ်တီ, ဖျါဝဲဒၣ်ဖဲဒ်မုၢ်ဂၢၢ်ပပူၤ, ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်ဖဲအသိး, လၢလံာ်မၢ်ကူး အဆၢဒိၣ် 4, လံာ်မၢ်ကူးအဆၢဒိၣ် 4 ဆၢဖိ 35 တုၤလၢ 39, အဝဲပာ်ဖျါထီၣ်ဝဲဒၣ် ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်တဖၣ်အိၣ်လၢကဘီပူၤ, လၢကခီဃီၤဝဲဒၣ်လၢဝၤဘးခီအဆၢကတီၢ်န့ၣ်, ကခီဝၤဘးခီအဆၢကတီၢ်ဖဲန့ၣ်အခါန့ၣ် ပထံၣ်ဘၣ်ကလံၤမုၢ်သ့ၣ်တဖၣ်လီၤဝဲဒၣ်, ပီၣ်လဲၣ်လပီသ့ၣ်တဖၣ်ထီၣ်ဝဲဒၣ်ဒိၣ်မး, ဒီးအပျဲၢ်အဘီၣ်သ့ၣ်တဖၣ်အိၣ်လၢတၢ်ဘၣ်ယိၣ်ဘၣ်ဘီ ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့, ဒီးပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ, ဒီးမံလီၤဝဲ, မံဝဲ, မံဘၣ်အသး, ဒီးမ့ၢ်ဂ့ၢ်ဒ်လဲၣ်, ဖဲအပျဲၢ်အဘီၣ်သ့ၣ်တဖၣ် အိၣ်ဘၣ်မုာ်မုာ်ခုၣ်ခုၣ်အခါ, လဲၤတၢ်မုာ်မုာ်ခုၣ်ခုၣ်အခါန့ၣ် တသ့ၣ်နီၣ်ထီၣ်ဝဲဒၣ်ကစၢ်ခရံာ်ဘၣ်. ဒီးကစၢ်ခရံာ်စ့ၢ်ကီး အဝဲနီၢ်ကစၢ်ဒၣ်ဝဲလၢတၢ်ဟံးန့ၢ်တၢ်အိၣ်ဘှံးအိၣ်သါပူၤမံဝဲဒၣ်. ဘၣ်ဆၣ်နာ်သက့ ဆၢကတီၢ်ဖဲလၢပီ ဘၣ်အဝဲသ့ၣ် တုၤဒၣ်လဲာ် အဝဲသ့ၣ်တဖၣ်တၢ်အိၣ်မူကဟးဂူာ်ဟးဂီၤလီၤန့ၣ် အဝဲသ့ၣ်သ့ၣ်နီၣ်ထီၣ်က့ၤဝဲဒၣ် ကစၢ်ခရံာ် ဒီးပထံၣ်ဘၣ်ပမ့ၢ်ဘၣ်တဲလၢအပူၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒုးဝဲဒၣ်ကလံၤအလိၤ, ဒီးပကထံၣ်ဘၣ်လၢ ကလံၤမုၢ်အံၤ အိၣ်ဂၢၢ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပဝဲသ့ၣ်လၢပတၢ်အိၣ်မူအပူၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ပကကဒူးကဒ့ၣ်ဘၣ်စ့ၢ်ကီး ကစၢ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. မတၤတဂၤမးလၢ တကဒူးကဒ့ၣ်ဘူးတၢ်န့ၣ်တအိၣ်ဘၣ်. ယၤမ့ၢ်ဂ့ၤ, ပဝဲသ့ၣ်ပှၤဂုၤပှၤဂၤမ့ၢ်ဂ့ၤ, လၢကစၢ်ယွၤအဖီခိၣ်ဒုးတဘျီတခီၣ် ပ complain အိၣ်ဝဲဒၣ်, ပ complain ထီၣ်ဝဲဒၣ်. ဒီးတနီၤနီၤဒုး ထီဘိတဘိယူၢ်ဃီလီၤ. ဘၣ်မနုၤလဲၣ်, ဘၣ်မနုၤလဲၣ်, ဘၣ်မနုၤလဲၣ် complain အိၣ်ဝဲဒၣ်. ဘၣ်ဆၣ်သနာ်က့ ပကဘၣ်သ့ၣ်ညါ လၢ ပအိၣ်မူလၢဟီၣ်ခိၣ်အံၤန့ၣ် ယွၤအကလုၢ်ကထါစံးဘၣ်ပှၤ, ပကဘၣ်အဖှီၣ်လီၤ. ပကဘၣ်အဖှီၣ်လီၤ. တကးဒံးဘၣ်ဖဲလံာ်စံၣ်တဲၤတဲလီၤတၢ်ဖဲန့ၣ်စ့ၢ်ကီး ပကထံၣ်ဘၣ်လၢ တဘျီဘျီလၢတၢ်မုာ်လီၤကအိၣ်, တဘျီဘျီလၢတၢ်ဖှီၣ်လီၤကအိၣ်, ဒီးအဝဲန့ၣ်ကမ့ၢ်ဝဲဒၣ်တၢ်လၢအလဲၤသဃဲၤလိာ်သး လၢပတၢ်အိၣ်မူအပူၤလီၤ. တၢ်အမုာ်ဒီးတၢ်အဖှီၣ်, ကောင်းစားခြင်းနဲ့ ဆင်းရဲခြင်းဆိုတာ အဝဲကလဲၤဝဲဒၣ်သဃဲၤသဃဲၤလၢ ပဝဲသ့ၣ်ပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်သနာ်က့ ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် တၢ်ဂ့ၢ်ဝဲအံၤန့ၣ် ပကဘၣ်နၢ်ပၢၢ်ဝဲဒၣ် တဘျီဘျီလၢတၢ်မုာ်လီၤ, တဘျီဘျီလၢတၢ်ဖှီၣ်လီၤန့ၣ်, လၢကလဲၤသဃဲၤသဃဲၤအဖီခိၣ်အံၤန့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢအိၣ်ကတဲာ်ကတီၤပသးအဂ့ၤကတၢၢ် လၢပတၢ်ကွၢ်ဆၢၣ်မဲာ်, လၢပကကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်လီၤ. တဘျီတခီၣ်ပကဆိကမိၣ်တဲ ပဘၣ်မုာ်ဘၣ်ခုၣ်လီၤ, ဖဲပအီၣ်ဘၣ်အီဘၣ် ဖဲပဘၣ်မုာ်ဘၣ်ခုၣ်အခါဒီး ပကသူၣ်ဖှံသးညီ. မ့မ့ၢ်တခီလၢပတၢ် ပမ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲဒ်ဒီး ဘၣ်မနုၤအဃိသတးပသူၣ်ဖှံသးညီတကဲလဲၣ်. အလီၢ်လၢပကဘၣ်သံကွၢ်လီၤက့ၤပသးန့ၣ်လီၤ. မ့ၢ်ဝဲလီၤ. ဖဲပဘၣ်မုာ်ဘၣ်ခုၣ်အခါဒီးပသူၣ်ဖှံသးညီကဲ, ဘၣ်ဆၣ်သနာ်က့ ဖဲပဘၣ်ကီဘၣ်ခဲအခါန့ၣ် ပသူၣ်ဖှံသးညီတကဲန့ၣ် အဝဲန့ၣ်မ့ၢ်ဝဲဒၣ်ပှၤကညီအန့ဆၢၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပကဘၣ်အိၣ်ဒီးတၢ်ကတဲာ်ကတီၤလီၤက့ၤပသး, တၢ်ခံကွၢ်စီၤကွၢ်လီၤက့ၤပသး, လၢပကအိၣ်မူလၢပတၢ်လဲၤခါဆူညါအံၤန့ၣ် ပကဘၣ်အိၣ်မူဃါဃုာ်ဒီး မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤအသိးဒီး ပကဘၣ် adjust လိာ်ပတၢ်အိၣ်မူ လၢပကွၢ်ဆၢၣ်မဲာ်ဝဲဒၣ် ကသ့ကန့ၢ်အဂီၢ်န့ၣ်လီၤ. ပကထံၣ်ဘၣ်စ့ၢ်ကီးလၢလံာ်ဝံယၡါယၤအဆၢဒိၣ် 55 အဆၢဖိ 55 အဆၢဖိ 7 တုၤလၢ 9 ဖဲန့ၣ်န့ၣ်လီၤ. မ်ပှၤတတီတလိၤဘၣ်န့ၣ် လဲၤသဒၣ်ကျဲဒၣ်ဝဲ, ဒီးပှၤအၢန့ၣ် ဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါကလဲာ်လီၤ. အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်လီၤ. ဒ်မုၢ်ကပတဲတ့ၢ်လံအသိး, ပတၢ်အိၣ်မူ, လၢပတၢ်အိၣ်မူတဘျီဘျီတၢ်မုာ်လီၤတၢ်ဖှီၣ်လီၤန့ၣ်, ကစၢ်ယွၤအိၣ်ဒီးအတၢ်တိာ်လၢပဝဲသ့ၣ်နၤယၤသ့ၣ်တဖၣ်အဖီခိၣ်အဃိန့ၣ်လီၤ. တဘျီကီၢ် ဒ်ပမ့ၢ်ပှၤကညီသ့ၣ်တဖၣ်အသိး, ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး, ပကသံကွၢ်, ဘၣ်မနုၤအဃိသတး ယွၤဒုးထံၣ်ပှၤတၢ်ကီတၢ်ခဲလဲၣ်. ဘၣ်မနုၤအဃိသတး ယွၤဒုးထံၣ်ယၤတၢ်ကီတၢ်ခဲလဲၣ်. တဘျီကီၢ်ပက complain ဝဲဒၣ်လီၤ, ပကသံကွၢ် ဘၣ်ကစၢ်ယွၤလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. ဘၣ်ဆၣ်သနာ်က့ ဒ်မုၢ်ကလံာ်ဝံယၡါယၤဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်, ယတၢ်ဆိကမိၣ် တမ့ၢ်သုတၢ်ဆိကမိၣ်, ယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်, ယကျဲတမ့ၢ်ဘၣ်သုကျဲဘၣ်. အဝဲန့ၣ်ဒုးကစၢ်ယွၤတဲတၢ်လၢပဂီၢ်, ယွၤအတၢ်တိာ်အိၣ်လၢပဂီၢ်န့ၣ် ဒ်လဲၣ်ဒ်လဲၣ်ဒုးပတနၢ်ပၢၢ်ဘၣ်. အန့ၣ်ပကဘၣ်သ့ၣ်ညါလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ကစၢ်ယွၤနီၢ်ကစၢ်ဒၣ်ဝဲ အဝဲဟ့ၣ်ပှၤ ပဘၣ်ကဘၣ်တဲလဲၣ်, အဝဲဒုးနဲၣ်ပှၤကျဲန့ၣ်, အဝဲပာ်လီၤတၢ်လၢပမဲာ်ညါန့ၣ် တၢ်မနုၤတၢ်မနုၤန့ၣ် တလီၤတံၢ်လီၤဆဲးန့ၣ် တဖျါဘၣ်. ဘၣ်ဆၣ်နာ်က့ဒီး ခီၣ်ကါလၢပကထွဲထီၣ်တကါဘၣ်တကါအဖီခိၣ်ဒီး အဝဲနီၢ်ကစၢ်ဒၣ်ဝဲအိၣ်ဒီးပှၤထီဘိတဘိယူၢ်ဃီန့ၣ်လီၤ. အဝဲနီၢ်ကစၢ်ဝဲနဲၣ်ပှၤကျဲ, ဘၣ်ဆၣ်နာ်က့လၢအနဲၣ်ပှၤကျဲအဖီခိၣ်န့ၣ် ပဝဲသ့ၣ်လၢအမ့ၢ်အဖိသ့ၣ်တဖၣ် ပကဘၣ်မၤတၢ်မနုၤလဲၣ်န့ၣ် အလီၢ်ဝဲဒၣ်လၢပကဘၣ်ဆၢတဲာ်လၢပကနီၢ်ကစၢ်ဒၣ်ဝဲအဖီခိၣ်စ့ၢ်ကီးန့ၣ်လီၤ. မ့မ့ၢ်ကွၢ်က့ၤမုၢ်မဆါတနံၤညါအံၤ လၢပတၢ်လဲၤခီဖျိသ့ၣ်တဖၣ်အဖီခိၣ်အသးဒီး ပအိၣ်ဘၣ်ဒီးတၢ်ကိၢ်တၢ်ဂီၤ, ပအိၣ်ဘၣ်ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်, ပအိၣ်ဘၣ်ဒီးမဲာ်ထံမဲာ်နိသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်လီၤ. လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်အဃိသတးဒီး အလီၢ်လၢပကဘၣ်ဟဲက့ၤဆူကစၢ်ယွၤအအိၣ်, ဒီးဟံးန့ၢ်က့ၤသးတၢ်ဂံၢ်တၢ်ဘါလၢယွၤအအိၣ်, ခီဖျိတၢ်ထုကဖၣ်, ခီဖျိတၢ်ကဟံးန့ၢ်သးတၢ်ဂံၢ်တၢ်ဘါဒီးကစၢ်ယွၤ, ခီဖျိတၢ်ဒုၣ်တၢ်အီၣ်, ခီဖျိတၢ်တဲလီၤကျဲၤလီၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, အန့ၣ်မးဒီး ယွၤကဒိကနၣ်ပတၢ်ထုကဖၣ်, ယွၤကတူၢ်လိာ်ပတၢ်လုၢ်ထီၣ်တဘျီညါအံၤစ့ၢ်ကီးန့ၣ်လီၤ. ပတၢ်ဟဲက့ၤရ့ဒီးကစၢ်ယွၤအံၤန့ၣ် ကဘၣ်မ့ၢ်ဝဲဒၣ်တၢ်ဟဲက့ၤရ့ဒီးကစၢ်ယွၤလၢသူၣ်လၢသးနီၢ်နီၢ်, တဘၣ်မ့ၢ်ထဲလၢတၢ်ဖျါလၢခိဘၣ်. မ့ၢ်တခီပတၢ်ဟဲက့ၤရ့ဒီးကစၢ်ယွၤအံၤ ကဘၣ်မ့ၢ်ဝဲဒၣ်လၢသူၣ်လၢသးလၢတၢ်ဆီၣ်လီၤသးလၢတၢ်ပီၢ်ယၢ်လီၤသးနီၢ်နီၢ်, လၢတၢ်ဃ့ပျၢ်လီၤကွံာ်ပတၢ်ကမၣ်, အန့ၣ်မးဒီးကစၢ်ယွၤကဒိကနၣ်ပတၢ်ထုကဖၣ်န့ၣ်လီၤ. ကစၢ်ခရံာ်သ့ၣ်ညါဝဲဒၣ် ပတၢ်ကီတၢ်ခဲသ့ၣ်တဖၣ်, အဝဲနီၢ်ကစၢ်ဒၣ်ဝဲစ့ၢ်ကီး ဘၣ်တူၢ်ဝဲဒၣ်တၢ်စ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ဘၣ်တူၢ်ဝဲဒၣ်တၢ် လၢအဝဲအိၣ်မူလၢဟီၣ်ခိၣ်တစိၢ်တလီၢ်အံၤအခါစ့ၢ်ကီးန့ၣ်လီၤ. တုၤဒၣ်လဲာ်လၢတၢ်ကမၣ်သံအီၤဆၢကတီၢ်ဒၣ်လဲာ်န့ၣ်တက့ၢ်. ဒ်အဝဲမ့ၢ်ပှၤဟီၣ်ခိၣ်ဖိတဂၤအသိး, ဒ်အမ့ၢ်ဟံးန့ၢ်ပှၤကညီ ပှၤကူပှၤကညီအက့ၢ်အဂီၤအသိးဒီး, အဝဲစ့ၢ်ကီး တအဲၣ်ဒိးတူၢ်ဝဲဒၣ်စ့ၢ်ကီးဘၣ်. အဝဲနီၢ်ကစၢ်စံးဝဲ လီခီအံၤလဲၤပူၤကွံာ်ယၤမ့ၢ်သ့ဒီး, မ်လဲၤပူၤကွံာ်ယၤ. အဝဲတအဲၣ်ဒိးကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်အံၤဘၣ်. ဘၣ်ဆၣ်နာ်က့တဲကဒီးဝဲ တမ့ၢ်ဖဲဒၣ်ယသးဘၣ်, မ့ၢ်ဖဲဒၣ်ပၢ်အသးန့ၣ်လီၤ. အဝဲတူၢ်လိာ်အၢၣ်လီၤဝဲဒၣ် အပၢ်အတၢ်ဘၣ်အသး လၢအတၢ်တိာ်အိၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ ပဝဲသ့ၣ်ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လၢပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်အဖီခိၣ်, တဘျီဘျီ ပကအိၣ်မုာ်အိၣ်ခုၣ်ဘၣ်, တဘျီဘျီ ပကကီဘၣ်ခဲဘၣ်, တဘျီဘျီပကကွၢ်ဆၢၣ်မဲာ်ဘၣ်တၢ်အိၣ်ကလုာ်ကလုာ်, တုၤဒၣ်လဲာ် ပတုာ်တန့ၢ်ခီၣ်တကဲသ့ၣ်တဖၣ်စ့ၢ်ဒၣ်လဲာ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ အလီၢ်ဝဲဒၣ်လၢပကဘၣ်မ့ၢ်ဖိသ့ၣ်တဖၣ် လၢဟဲက့ၤဆူယွၤအအိၣ်, လၢတၢ်ပီၢ်ယၢ်လီၤက့ၤသး, လၢတၢ်ဆီၣ်လီၤက့ၤသး, လၢတၢ်ဃ့ပျၢ်ကွံာ်ပတၢ်ဒဲးတူၢ်တၢ်ဒဲးဘး, ပတၢ်သရူးတၢ်ကမၣ်န့ၣ်ဒီး, ယွၤကဒိကနၣ်ပတၢ်ဃ့, ဒီးယွၤကမၤလၢပှဲၤပတၢ်မိၣ်န့ၢ်သးလီ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဖီခိၣ်န့ၣ်လီၤ. လၢတၢ်န့ၣ်အဃိ ပှၤဒီကထြၢနၤခဲအံၤ လၢတၢ်ကတိၤတၢ်အါတစှၤအပူၤ, လၢတၢ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢတၢ်ဟ့ၣ်ဂံၢ်ဘါလိာ်သးအပူၤ, ပကအိၣ်မူလၢဟီၣ်ခိၣ်အံၤန့ၣ်မ့ၢ်ဒၣ်တၢ်တစိၢ်တလီၢ်လီၤ. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပှၤလၢအဟ့ၣ်ပှၤတၢ်မူအထူအယိာ်ဒုး သ့ဒၣ်မ့ၢ်ဒၣ်ပကဖိသးဘိကစၢ်ယ့ၣ်ၡူးခရံာ်အသိးဒီး, ပအိၣ်ဒီးတၢ်စူၢ်အီၤနာ်အီၤ, တၢ်ပာ်ဒိၣ်အီၤ, တၢ်ရ့ဒီးအီၤ, လၢပတၢ်အိၣ်မူ တုၤလီၤလၢတၢ်လၢတၢ်ပှဲၤစုန့ၣ်တက့ၢ်. တၢ်ဘျုး. ပစံးဘျုးဘၣ် ပသရၣ်ကၠဲးစၣ်ဒိၣ်မး လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတနံၤညါအံၤ ပတၢ်အိၣ်မူလၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်ဒ်လဲၣ်, ပကဘၣ်လဲၤခီဖျိဒ်လဲၣ်. တၢ်ဂံၢ်တၢ်ဘါ ပကဘၣ်ဟံးန့ၢ်ဒ်လဲၣ်န့ၣ်ဒီး, တနံၤညါအံၤ ပသရၣ်နီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤမုၣ်ကိးဂၤဒဲးအဃိဒီး, ပသးခုဒီးစံးဘျုးက့ၤအီၤဒိၣ်မးန့ၣ်လီၤ. အဒိၣ်ကတၢၢ်ဒုး ပစံးဘျုးကစၢ်ယွၤ လၢပအိၣ်ဒီးတၢ်ဆၢကတီၢ် လၢအဝဲဒၣ်ဟ့ၣ်ပှၤ လၢပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. တချုးလၢပလဲၤဒ်လၢတၢ်ထုကဖၣ်သကွံၢ်ကညးအဆၢကတီၢ်ဒံးဘၣ်န့ၣ်ဒီး, သးအိၣ်ဘိးဘၣ်သ့ၣ်ညါ တနံၤညါအံၤ လၢပဝဲဒၣ်သ့ၣ်တဖၣ် ပအိၣ်ဖဲဒုးန့ၣ်မ့ၢ်ဒၣ် မုၢ်အိၣ်ဘှံးနံၤအဃိသတးန့ၣ်ဒီး တနံၤညါအံၤ 7 နၣ်ရံၣ်မ့ၢ်ဂ့ၤ, ဂီၤနၣ်ရံၣ် 10 မ့ၢ်ဂ့ၤ, ဒီးဟါ 4 နၣ်ရံၣ်တခီမ့ၢ်ဂ့ၤ, ပအိၣ်ဒီးတၢ်ဘူၣ်တၢ်ဘါ တၢ်အဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပကွဲမုာ်ဘၣ်ယွၤအပှၤမုၣ်ကိးဂၤဒဲး, ပှၤလၢအချုးသ့ၣ်တဖၣ်, ပှၤလၢ ဘူၣ်သကိးဘါသကိးတၢ်ညီနုၢ်ဒီးပဝဲဒၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဲၣ်ဒိးဘူၣ်သကိးဘါသကိးတၢ်ကိးဂၤဒဲး, ပကွဲမုာ်ဘၣ်ယွၤအပှၤမုၣ်ကိးဂၤဒဲး လၢတၢ်ဘူၣ်တၢ်ဘါတၢ်အဲၣ်တၢ်ကျဲၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတနံၤညါအံၤ ပှၤလၢကဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါသ့ၣ်တဖၣ် ဂီၤတၢ်ဘါမ့ၢ်ဂ့ၤ, လၢမုၢ်ထူၣ်တၢ်ဘါမ့ၢ်ဂ့ၤ, လၢဟါကျဲးစၢးကရၢတၢ်ဘူၣ်တၢ်ဘါမ့ၢ်ဂ့ၤ, ပသ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါဘၣ်. ဒ်န့ၣ်အသိး ပကသ့ၣ်နီၣ်ဒီးဘါထုကဖၣ်ဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ် ဒီးတံၤဖိသကိးဖိသ့ၣ်တဖၣ်တနီၤ အဝဲဒၣ်သ့ၣ်တဖၣ်လဲၤတၢ်ဖျီ လဲၤတုၤဝဲဂ့ၤဂ့ၤဘၣ်ဘၣ်, ဖျီဘၣ်တၢ်ဂ့ၤဂ့ၤဘၣ်ဘၣ်ဒီးပစံးဘျုးက့ၤကစၢ်ယွၤလီၤ. ဒီးတဂီၤအံၤစ့ၢ်ကီး အဝဲဒၣ်သ့ၣ်တဖၣ် ဟဲက့ၤထွါထီၣ်လံ. အဃိသတးန့ၣ်ဒီး ပကသ့ၣ်နီၣ်ဒီးဘါထုကဖၣ် ဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲး လၢကဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးကစၢ်ယွၤကဆှၢခီဖျိအဝဲသ့ၣ်. ဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, လီၤဆီဒၣ်တၢ် ထံကီၢ်ခိၣ်နၢ် လၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, ကၠိဖိခိၣ်နၢ်သ့ၣ်တဖၣ်, လၢမ့ၢ်ဝဲဒၣ်သးစၢ်ခိၣ်နၢ်သ့ၣ်တဖၣ် လၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, လၢပဒိၣ်ပပှၢ် ပှၤမၤတၢ်လၢရူတ့သ့ၣ်တဖၣ်, လၢဘၣ်တၢ်ဖီၣ်ဃာ်စၢဃာ်အီၤသ့ၣ်တဖၣ်, ဘၣ်တၢ်မၤအၢမၤနးသ့ၣ်တဖၣ် ကိးဒ်နီၢ်ဂၤဒဲးအဂီၢ်န့ၣ်, ပလိၣ်ဘၣ်တၢ်ထုကဖၣ်သပှၢ်ပှၢ်န့ၣ်လီၤ. ပကသ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး, မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး, ဒ်န့ၣ်အသိးလီၤ. ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပထံပကီၢ်, ပထံပကီၢ်, ပထံပကီၢ်အံၤအဂီၢ် ပလိၣ်ဘၣ်တၢ်ထုကဖၣ်သပှၢ်ပှၢ်န့ၣ်လီၤ. တၢ်ဃူတၢ်ဖိး တၢ်မုာ်တၢ်ခုၣ်အလၢအပှဲၤ မ့ၢ်ဒၣ်တၢ်ဟဲခီဖျိလၢကစၢ်ယွၤလီၤ. အဃိသတးန့ၣ်ဒီး ကစၢ်ယွၤကမၤလၢပှဲၤက့ၤ ပထံပကီၢ်အံၤလၢတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် မ့ၢ်ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပကဆၢဂ့ၤဆၢဝါဘါထုကဖၣ်စ့ၢ်ကီး ပှၤလၢအိၣ်ဖျဲၣ်လၢလါ March, March born သ့ၣ်တဖၣ်အဂီၢ် စးထီၣ်လၢ 1 တသီ တုၤလၢ 31 သီ, ပှၤအိၣ်ဝဲဒၣ်အါမး, ပကသ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါလၢအဝဲသ့ၣ်အဂီၢ်, ဒီးဒ် သးစီဆှံထိးဘၣ်ပှၤလၢကဘါထုကဖၣ်တၢ်အသိးန့ၣ်ဒီး တနံၤညါအံၤ ပကသ့ၣ်နီၣ်ဘါထုကဖၣ် လၢပှၤဆူးပှၤဆါအဂီၢ် ဒီးတၢ်အဂုၤအဂၤသ့ၣ်တဖၣ်ခဲလၢာ်လၢအလိၤ လၢထံၣ်ဝဲသ့ၣ်တဖၣ်န့ၣ် မုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်ဒ်န့ၣ် ပဃ့သကွံာ်ကညးလၢပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ လၢပတံၤသ့ၣ်ခိၣ်ပံၤထူ ကဘါထုကဖၣ် ကကလၢတၢ်ထုကဖၣ်လၢပှဲၤန့ၣ်လီၤ. ဒီးတချုးလၢပလဲၤဒ်လၢတၢ်ထုကဖၣ်ဒံးဘၣ်န့ၣ်ဒီး ပကရူၢ်သကိးပ motto လၢမ့ၢ်ဝဲဒၣ်လံာ်ခံကၢနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဝံၤဒီး တဂၤဘၣ်တဂၤအတၢ်ထုကဖၣ်အဂီၢ်န့ၣ် ပဟ့ၣ်တၢ်ဆၢကတီၢ်တစိၢ်ဖိ, မ့ၢ်ဝံၤဒီးပတံၤသ့ၣ်ခိၣ်ပံၤထူ လၢမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. ပကရူၢ်သကိး ခံကၢနီၣ်တၢ်အဆၢဒိၣ် 7 အဆၢဖိ 14, ခံကၢနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ ယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပၢ်ယွၤလၢပူၤကွံာ်ဧၢ, စံးဘျုးစံးထီၣ်ပတြၢၤက့ၤပၢ်ကစၢ်ယွၤအဘျုးအဖှိၣ်လီၤ. တနၤအံၤလၢပတၢ်မံအိၣ်ဘှံးအိၣ်သါအပူၤန့ၣ် ကစၢ်သးဘိယွၤအိၣ်ဒီးပှၤ, ကစၢ်သးဘိယွၤပၢပှၤ ဟုကယာ်ပှၤ, ဒီးပမံဘၣ်မုာ်မုာ်ပှဲၤထီၣ်က့ၤလၢဂီၤပှဲၤဒီးကစၢ်က့ၢ်ဂီၤလၤကပီၤ, ချုးန့ၢ်က့ၤဒီးမုၢ်နံၤအဃံလၤသီတနံၤ မ့ၢ်ကစၢ်အဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါအဃိဒီး စံးဘျုးကစၢ်သးဘိယွၤအဘျုးအဖှိၣ်လီၤ. မ်ပၢ်ယွၤမံဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပစံးဘျုးနၤလၢနဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်, မုၢ်ဂီၤနၣ်ရံၣ် ပဟဲလၢကစၢ်တၢ်လုၢ်စီဆှံအပူၤ, ပပာ်ဖှိၣ်ထီၣ်ပသး ဒီးပဟဲပဘူၣ်ထီၣ်ဘါထီၣ်နၤလီၤ. ပၢ်ကစၢ်ဧၢ, ပနၢ်ဟူဘၣ်နကလုၢ်ကထါ တၢ်သိၣ်တၢ်သီသ့ၣ်တဖၣ် ကကဲထီၣ်န့ၢ်ပဝဲဒၣ်ဖိလံၤသ့ၣ်တဖၣ် သူၣ်တၢ်အီၣ်သးတၢ်အီၣ် သးတၢ်ဂံၢ်တၢ်ဘါလၢပကအိၣ်မူလၢတၢ်ဘၣ်သးကသ့အဂီၢ်န့ၣ် ပၢ်ယွၤဧၢ, မၤစၢၤပဝဲဒၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်စီဆှံကစၢ်ယွၤလၢပူၤကွံာ်ဧၢ, မုၢ်ဂီၤနၣ်ရံၣ်အံၤ ဖိလံၤ ကိးဒံကိးဂၤဒဲး တီၤလီၤလၢနမဲာ်ညါ အိၣ်ဒီးတၢ်ဃ့ကထုကဖၣ်, ပၢ်ယွၤဧၢ, အံးလီၤကွၢ်လီၤဆိၣ်ဂ့ၤဆိၣ်ဝါ လၢလၢထီၣ်ပှဲၤထီၣ်န့ၢ်ဘၣ်ဖိလံၤသ့ၣ်တဖၣ် တၢ်လိၣ်သ့ၣ်တဖၣ်လၢအဝဲသ့ၣ်တဖၣ်အဂီၢ်ကိးဒံကိးဂၤဒဲး, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤကဆိၣ်ဂ့ၤဆိၣ်ဝါမၤစၢၤဘၣ်န့ၣ်လီၤ. ပၢ်စီဆှံကစၢ်လၢပူၤကွံာ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. တနံၤန့ၣ် မ့ၢ်ကစၢ်မုၢ်နံၤစီဆှံတနံၤအသိးဒီး အိၣ်ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမ့ၢ်ဂီၤတၢ်ဘူၣ်တၢ်ဘါ, မုၢ်ထူၣ်တၢ်ဘူၣ်တၢ်ဘါ, ဟါခီကျဲးစၢးကရၢတၢ်ဘူၣ်တၢ်ဘါ, အိၣ်ဘၣ်လၢပခိၣ်ပနၢ်ပသရၣ်သမါ လၢ ဟံးန့ၢ်ဝဲတၢ်ဆၢတၢ်ကတီၢ် ဒီးတၢ်လီၤပာ်အီၤလၢ ကဘၣ်စံးကတိၤနကလုၢ်ကထါသ့ၣ်တဖၣ်, ဆိၣ်ဂ့ၤဝဲ ဝဲဒၣ်သ့ၣ်တဖၣ်ကိးဒံကိးဂၤဒဲး ဟ့ၣ်အီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ကလုၢ်ကထါလၢစံးကတိၤဝဲဒၣ်သ့ၣ်တဖၣ် ကမ့ၢ်တၢ်ဟဲလၢနၤ, ဒီးကကဲထီၣ်န့ၢ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်လၢတၢ်ဂံၢ်တၢ်ဘါလၢနီၢ်ခိ, ဒီးနီၢ်သးခံမံၤခံထၢလၢာ်ကသ့န့ၣ်, လၢကစၢ်သးဘိယွၤ ပှၤလၢပခိၣ်ပနၢ်လၢမ့ၢ်သရၣ်သမါသ့ၣ်တဖၣ်အသိးကိးဒံကိးဂၤဒဲးန့ၣ်တက့ၢ်. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ပ့ၤနီၣ်ဆၢဂ့ၤဆၢဝါဘၣ် ပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ, ပုၢ်ဒီတံၤသကိးမူသကိးကိးဒံကိးဂၤဒဲး, ပၢ်ယွၤဧၢ, အဝဲဒၣ်တၢ်လဲၤလၢပသ့ၣ်လၢတၢ်သ့တၢ်ဖျီလီၤ. တၢ်ခဲလၢာ်ခဲဆ့ဝံၤဝဲတဲာ်ဝဲဂ့ၤဂ့ၤဘၣ်ဘၣ်အဃိဒီး, ခဲန့ၣ်အဝဲသ့ၣ်တဖၣ်န့ၣ် ဟးထီၣ်လၢပသ့ၣ်လံ, ဟဲက့ၤလၢကျဲလံ. ပၢ်ယွၤဧၢ, နဆှၢအီၤလၢအတၢ်လဲၤပူၤဒီးလၢအတၢ်ဟဲက့ၤပူၤစ့ၢ်ကီး, တၢ်သးဘိယွၤကဆှၢက့ၤအီၤ, ပူၤဖျဲးဒီးတၢ်ကီတၢ်ခဲ, ပူၤဖျဲးဒီးတၢ်တယံာ်တလဲၢ်, သိလ့ၣ်သ့ၣ်တဖၣ် ပူၤဖျဲးဒီးတၢ်ဟးဂူာ်ဟးဂီၤခဲက့ၤတုၤဂ့ၤဂ့ၤဘၣ်ဘၣ် ခီဖျိလၢယွၤအတၢ်ပၢတၢ်ဆှၢအဃိသ့န့ၣ် ပၢ်ယွၤဧၢ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. သ့ၣ်နီၣ်ဒီးဆၢဂ့ၤဆၢဝါဘၣ်ပထံတဘ့ၣ်ကီၢ်တဘ့ၣ်န့ၣ်လီၤ. ပၢ်ကစၢ်ယွၤဧၢ, ပထံတဘ့ၣ်ကီၢ်တဘ့ၣ်န့ၣ်ဒီး ပကစံးလၢမတၤပၢအီၤလဲၣ် ပတိၢ်က့ၤတဘၣ်လၢၤဘၣ်. အိၣ်ဒၣ်ထဲတၢ်အ့ၣ်လိာ်ဆိးက့, အိၣ်ဒၣ်ထဲတၢ်ဂုာ်လီၤဝးလီၤ, အိၣ်ဒၣ်ထဲတၢ်ဖုၣ်လီၤထီၣ်ထီန့ၣ်လီၤ. ပခိၣ်ပနၢ်သ့ၣ်တဖၣ်န့ၣ်ဒီး အဂၢၢ်ဖဲလဲၣ်ဂၤ ကျၢၤဖဲလဲၣ်ဂၤဒီး ပတသ့ၣ်ညါဘၣ်. ပၢ်ကစၢ်ယွၤဧၢ, ပဒိးအါလၢကစၢ်သးဘိယွၤတၢ်ပၢတၢ်ဆှၢပလီၢ်, ကစၢ်သးဘိယွၤကပၢန့ၢ်က့ၤပထံတဘ့ၣ်ကီၢ်တဘ့ၣ်အံၤ လၢအစိကမီၤဒၣ်ဝဲ, ဒီးဃုထၢထီၣ်န့ၢ်က့ၤပခိၣ်ပနၢ် လၢအကပၢပှၤသ့ၣ်တဖၣ် ကမ့ၢ်ဝဲတၢ်လၢအကြၢးဝဲဘၣ်ဝဲ, ခီဖျိလၢယွၤတၢ်ဃုထၢန့ၢ်ပှၤအဃိကသ့န့ၣ် ပၢ်ယွၤဧၢ, ဃ့ဒိးအါလၢကစၢ်သးဘိယွၤတၢ်ပၢတၢ်ဆှၢပူၤ လၢကဃုထၢထီၣ်န့ၢ်ပခိၣ်ပနၢ် လၢအဘၣ်ထံဖိကီၢ်ဖိအသးန့ၣ်လီၤ. ပတၢ်ဃ့တၢ်လၢကစၢ်ယွၤအအိၣ်လီၤ. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. မုၢ်မဆါတနံၤဒီးပထံၣ်ဘၣ်လၢ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒုးအိၣ်ဝဲအါမးလီၤ. ပှၤတနီၤဒုးဒီး အိၣ်လၢဃိာ်ပူၤဝးပူၤ, ဒီးတနီၤဒုးအိၣ်ဒီးတၢ်ဘၣ်ဒိဘၣ်ထံး, ဒီးတနီၤန့ၣ်ဘၣ်သံဘၣ်ပှၢ်ဟါမုၢ်ဟါမၢ်အိၣ်ဝဲဒၣ်န့ၣ်လီၤ. ပၢ်ကစၢ်ယွၤဧၢ, ပမၤတသ့ဘၣ် တၢ်ခဲလၢာ်ကစၢ်သးဘိယွၤမၤသ့လီၤ. ပှၤလၢအအိၣ်လၢဃိာ်ပူၤဝးပူၤသ့ၣ်တဖၣ်, ကစၢ်သးဘိယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကစၢ်သးဘိယွၤကဒုးထူၣ်ဖျဲးထီၣ်က့ၤအဝဲဒၣ်သ့ၣ်တဖၣ်လၢအကတီၢ်ဒၣ်ဝဲန့ၣ်, ပၢ်ယွၤဧၢ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်ဧၢ, ပဃ့ထီၣ်တၢ်လၢနၤလီၤ. ဆိၣ်ဂ့ၤက့ၤထံဖိကီၢ်ဖိ လၢဂဲၤဆၢထၢၣ် ဒီးလဲၤထီၣ်လၢကျဲမုၢ်ခိၣ် ပာ်ဖျါထီၣ်အတၢ်ဘၣ်အသးသ့ၣ်တဖၣ်န့ၣ်ဒီး ပၢ်ကစၢ်ဧၢ, အိၣ်ဒီးအဝဲသ့ၣ်တဖၣ်တက့ၢ်. ဒ်တၢ်ပာ်ဖျါထီၣ်တၢ်ဘၣ်အသးအသိးန့ၣ်ဒီး ကမ့ၢ်စဲဃဲၤတၢ်လၢကြၢးဝဲဘၣ်ဝဲ, ဒီးကစၢ်သးဘိယွၤဟံးလီၤကွၢ်လီၤဒီးဒုးလၢထီၣ်ပှဲၤထီၣ်န့ၢ် အတၢ်မိၣ်န့ၢ်သးလီ တၢ်ပာ်သး, အတၢ်မိၣ်န့ၢ်သးလီ အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဒီးဒုးလၢထီၣ်ပှဲၤထီၣ်ဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤကလုာ်ပှၤကညီ အိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်လီၤ. တနီၤဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲလၢတၢ်ဃ့ၢ်မှံဟးဖျိး ခီဖျိလၢတၢ်ဒုးတၢ်ယၤအဃိလီၤ. ဆိၣ်ဂ့ၤအဝဲသ့ၣ် အိၣ်ဒီးအဝဲသ့ၣ်, လုၢ်ဒုးအီၣ်ဒုးအီအဝဲသ့ၣ်, ဒုးပူၤဒုးဖျဲးအဝဲဒၣ်သ့ၣ်တဖၣ် ဒီးတၢ်က့တၢ်ကွဲး ဒီးတၢ်ကီတၢ်ခဲ တၢ်လၢသူၣ်တနံၣ်ခီၣ်တကဲသ့ၣ်တဖၣ်ခဲလၢာ်ခဲဆ့ တၢ်သးဘိယွၤအိၣ်ပူၤ ဒီးပၢဆှၢဘၣ်ပှၤကလုာ်လၢဃ့ၢ်မှံဟးဖျိးသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤက့ၤပပှၤကလုာ်လၢဂဲၤဆၢထၢၣ် ဒီးအိၣ်ဒီးတၢ်ဃ့န့ၢ်စ့ၢ်ကီးတၢ်ခွဲးတၢ်ယာ်တၢ်သဘျ့လၢ ပ ပှၤကလုာ်အဂီၢ်သ့ၣ်တဖၣ်လီၤ. ပပှၤကလုာ်လၢအဂဲၤဆၢထၢၣ်ဒီးဃ့တၢ်ဒ်န့ၣ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢအိၣ်ဝဲဒၣ်ဖုကရၢစ့ၢ်ကီးလီၤ. အိၣ်စ့ၢ်ကီးအါကရၢအါဖုလီၤ. ပၢ်ကစၢ်ဧၢ, တကရၢဒီးတကရၢ သုတမ့ၢ်လၢပှၤလၢပာ်ထီၣ်ထီသး ဒီးလိၣ်ဘၣ်သးဒီးဟံးန့ၢ်အတၢ်စိတၢ်ကမီၤဒၣ်ဝဲန့ၣ်တဂ့ၤ. မ့မ့ၢ်တခီန့ၣ် တကရၢဒီးတကရၢ အိၣ်ဒီးတၢ်ဆီၣ်လီၤသး ဒီးကအိၣ်ဃူအိၣ်ဖိးက့ၤဝဲ, ဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤအဝဲဒၣ်သ့ၣ်တဖၣ် လၢတၢ်ဃ့န့ၢ်တၢ်သဘျ့ဒ်န့ၣ်ဒီး ကဒိးန့ၢ်ဘၣ်ဝဲကသ့အဂီၢ်န့ၣ် ပၢ်ကစၢ်ယွၤဧၢ, ဆိၣ်ဂ့ၤဒီးဟ့ၣ်ဝဲသ့ၣ်လၢတၢ်ဃူတၢ်ဖိးန့ၣ်တက့ၢ်. တၢ်ဖုၣ်လီၤထီၣ်ထီတၢ်အ့ၣ်လိာ်ဆိးက့မ့ၢ်အိၣ်ဒီး အိၣ်ဒၣ်လၢတၢ်လီၤပှီၢ်လီၤ. တၢ်ပယါဖးဒ့လီၤ. တမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်သ့ဘၣ်. အဃိဒီးပၢ်ကစၢ်ဆိၣ်ဂ့ၤက့ၤပှၤကလုာ် လူလီၤဂာ်လီၤက့ၤနတၢ်ဃူတၢ်ဖိးလၢပှၤကလုာ်အသိးန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်ကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. သ့ၣ်နီၣ်ထီၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤဘၣ်ဆိၣ်ဘၣ်ဆါ ဘၣ်က့ဘၣ်ကွဲးသ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, ပှၤဆိၣ်ပှၤဆါ ပှၤဘၣ်က့ဘၣ်ကွဲးန့ၣ်ဒီးအိၣ်ဝဲဒၣ်ကလုာ်ကလုာ်မျိုးမျိုးလီၤ. ပၢ်ကစၢ်ယွၤဧၢ, တနီၤန့ၣ်ဒီးဘၣ်န့ၣ်လၢကလံၤ အတၢ်ဆူးတၢ်ဆါဃ့ၢ်တသ့ဟးတသ့, ပၢ်ဧၢ, သးကညီၤဒီးဆိၣ်ဂ့ၤမၤဘျါက့ၤပှၤလၢအဘၣ်န့ၣ်ကလံၤသီၣ်ဂီၤတၢ်ဆါသ့ၣ်တဖၣ်ကိးဒံကိးဂၤဒဲး, ဃ့တကွံာ်ကညးလၢပၢ်ကစၢ်ယွၤအအိၣ်လီၤ. ပၢ်ဧၢ, ဆိၣ်ဂ့ၤစ့ၢ်ကီး ပှၤလၢအဒိးန့ၢ်တၢ်ဆူးတၢ်ဆါ ဒ်အမ့ၢ် cancer တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး, ပှၤလၢအဒိးန့ၢ်တၢ်သ့ၣ်တဖၣ်ကိးဒံကိးဂၤဒဲး ကစၢ်သးဘိယွၤသးကညီၤ မၤဘျုးမၤဘျါက့ၤကိးဒံကိးဂၤဒဲးန့ၣ် မ့ၢ်တၢ်ဃ့ကွံာ်ကညးတၢ်လၢပၢ်ကစၢ်လီၤ. ဒ်န့ၣ်အသိးလီၤ, တၢ်ဆူးတၢ်ဆါအိၣ်ဒံးဝဲအဂုၤအဂၤအါကလုာ်အါမျိုးန့ၣ်လီၤ. ကလ့ၢ်တၢ်ဆါ, ကဖုတၢ်ဆါ, သူၣ်တၢ်ဆါ, တဒံပူၤလၢၢ်အိၣ်တၢ်ဆါ, ယီၢ်ဒ့ဆါ, စုကမဲာ်ဆါ, ပၢ်ဧၢ, တၢ်ဆူးတၢ်ဆါအိၣ်ကလုာ်လုာ်မျိုးမျိုးအဃိဒီး ပၢ်ယွၤဧၢ, ကယဲၢ်မ့ၢ်တၢ်ဆူးတၢ်ဆါ လၢပှၤလၢအဒိးန့ၢ်ဒၣ်သ့ၣ်တဖၣ်ဒီး ဃ့လၢကစၢ်သးဘိယွၤအ့ၣ်လိာ်ကွၢ်လိာ်, သူၣ်ကညီၤသးကညီၤ, မၤဘျုးမၤဘျါက့ၤကိးဒံကိးဂၤဒဲး, မ့ၢ်ပတၢ်ဃ့ကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်ကစၢ်ယွၤဧၢ, အ့ၣ်လိာ်ပှၤကွၢ်လိာ်ပှၤ, ပၢၢ်က့ၤဆှၢက့ၤပှၤလၢတနံၤညါအံၤ, ပၢ်ဧၢ, မ့ၢ်နမုၢ်နံၤစီဆှံတနံၤတီဒီးတဆၢကတီၢ်ဒီးတဆၢကတီၢ်, အိၣ်ဒီးပဝဲဒၣ်သ့ၣ်တဖၣ်လၢဖိလံၤသ့ၣ်တဖၣ်လၢ ပတၢ်ဘူၣ်ထီၣ်ဘါထီၣ်နၤတဆၢကတီၢ်ဒီးတဆၢကတီၢ်န့ၣ်, ပကပူၤဖျဲးဒီးတၢ်ကီတၢ်ခဲ, ပူၤဖျဲးဒီးတၢ်ဘၣ်ယိၣ်သးအုးကိးက့ၢ်ဂီၤဒဲး ဒီးပဝဲဒၣ်ဖိလံၤသ့ၣ်တဖၣ် ပကဘူၣ်ထီၣ်ဘါထီၣ်နၤပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢပတၢ်ဘူၣ်ထီၣ်ဘါထီၣ်နၤအပူၤန့ၣ်, ပၢ်ယွၤဧၢ, အိၣ်ဒီးပှၤကိးဒံကိးဂၤဒဲးလၢတနံၤညါလၢပတၢ်ဘူၣ်ထီၣ်ဘါထီၣ်နၤအဂီၢ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ပၢ်ဧၢ, တချုးလၢပဃ့ဒံးတၢ်ဘၣ်န့ၣ်ဒီး ကစၢ်သးဘိယွၤထံၣ်တ့ၢ်ကွၢ်ဖျါဘၣ်စၢၤ ပဝဲဒၣ်ဖိလံၤသ့ၣ်တဖၣ်တၢ်လိၣ်ကိးဒံကိးဂၤဒဲးန့ၣ်လီၤ. ပၢ်ဧၢ, ကွၢ်ကပၤန့ၢ်ဘၣ်ပတၢ်ဂံၢ်စၢ်ဘါစၢ်ဒီးဆိၣ်ဂ့ၤ တုၤလၢထီၣ်ပှဲၤန့ၣ်တနံၤန့ၣ် ပဝဲဒၣ်ဖိလံၤသ့ၣ်တဖၣ်တၢ်လိၣ်သ့ၣ်တဖၣ် ကိးဒံကိးဂၤဒဲးန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်ဧၢ, ပဃ့တၢ်လၢနၤတမ့ၢ်လၢပမံဒီးပတၢ်ဂ့ၤဒၣ်ပဝဲဘၣ်. ခီဖျိဒၣ်လၢနဖိခွါပကစၢ်ယ့ၣ်ၡူးခရံာ်တဂၤမံၤအဃိပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်သးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. တုၤလၢပှၤဆူတၢ်လၢပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်သးသီပူၤန့ၣ်တက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆိနၤပသီ ခုကျဲထီၣ်မဲာ်, လၢနၤပသီ မၤစၢၤဟဲဝဲ, တၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ကစၢ်ယ့ၣ်ၡူးခရံာ်ဘျုးဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤဒီးဃိးဘျုးထူဖိးတီၤအတၢ်ဆိၣ်ဆီၣ်အါ, ကလီၤဘၣ်လၢတဂီၤအံၤ, ယွၤပှၤမုၣ်လၢဟံးန့ၢ်မူဒါလၢတၢ်ကစၢ်ယွၤကလုၢ်ကထါအံၤ ကမူဝဲဒၣ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်, တၢ်ထုကဖၣ်လၢပဃ့ဒီးဘါထုကဖၣ်ကိးဂၤဒဲး ကမၤပှဲၤဒီးကမၤမုာ်က့ၤ ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်မိၣ်တၢ်မၤတၢ်ဆူးတၢ်ဆါသ့ၣ်တဖၣ်, ဒီးပသ့ဒီးဘါထုကဖၣ်စ့ၢ်ကီးလၢပတၢ်အိၣ်ဖှိၣ်သရၣ်လၢတနံၤညါအံၤ လၢတၢ်တ့တၢ်ဖျီကဟဲဆံးကစၢ်ပၢၢ်ဒီးပၢက့ၤအီၤ, ဒီးတဂီၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီအံၤကမူလၢပပူၤ, ဒီးပဖိဒိၣ်မုၣ်လၢအဖီၣ်စဲးဖီကၤပသရၣ်မုၣ်လၢဒ့တၢ်အူတၢ်ဃုာ်ဒီးယွၤပကိးဂၤဒဲး, ပၢၢ်ဒီးပၢက့ၤပတၢ်အိၣ်မူခဲဒီးဆူညါ, ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤတက့ၢ်.